ဒီးတဘျီဒီးနီၤ ပအဲၣ်ဒိး share ကစၢ်ယွၤကလုၢ်ကထါ အၤမ့ၣ်. ပအဲၣ်ဒိး share ကစၢ်ယွၤကလုၢ်ကထါလၢ ပအဲၣ်ဒိး share ကစၢ်ယွၤကလုၢ်ကထါလၢဘါထုကဖၣ်လၢပှၤခဲလၢာ်အဂီၢ်နီၤ. တၢ်ဂ့ၢ်ခိၣ်တီန့ၣ် ဘါထုကဖၣ်လၢပှၤခဲလၢာ်အဂီၢ်. ယအဲၣ်ဒိး share ဘၣ်မနုၤတၢ်ထုကဖၣ်န့ၣ် အရ့ဒိၣ်လဲၣ် ယထံၣ်ဘၣ်လၢ တၢ်အိၣ်ဖှိၣ်လၢအမူထီၣ်ဂဲၤဒီး တၢ်အိၣ်ဖှိၣ်လၢအအိၣ်ဒီးတၢ်ထုကဖၣ်န့ၣ် တဲဝဲဒၣ် အဝဲ သရၣ် ခိရံယါသရၣ်တဂၤ လၢအတၢ်အိၣ်ဖှိၣ်ဖိအိၣ် အကလီၢ် 10 ဘျဲၣ်တဂၤန့ၣ် အဝဲမ့ၢ်ပှၤလၢအအိၣ်ဒီးတၢ်ထုကဖၣ်တဂၤလီၤ. စးထီၣ်လၢတဂၤန့ၣ် ဃ့ဝဲဒၣ်ကစၢ်ယွၤလၢ သးလိၣ်ဘၣ်ဝဲ အဝဲ အသံ ဒီးကစၢ်ယွၤမၤမူထီၣ်က့ၤအီၤအဃိန့ၣ် အဝဲဃ့ကစၢ်ယွၤလၢလၢခံန့ၣ် ဃ့ကစၢ်ယွၤပှၤဂၤ 1000 ဝံၣ်ညံၤ ဝဲအိၣ်ဒီးတၢ်ဘါထုကဖၣ်နီၢ်ကီၢ်လီၤ. ဘါထုကဖၣ်တပှၢ်တၢၢ် ဘါထုကဖၣ်တပှၢ်ပှၢ်န့ၣ် ကစၢ်ယွၤန့ၣ် ဒုးဒိၣ်ထီၣ်ဝဲဒၣ် ကစၢ်ယွၤဟ့ၣ်အီၤပှၤကညီဂၤ 1000 လၢခံန့ၣ် ကစၢ်ယွၤဟ့ၣ်အီၤဘါထုကဖၣ် အဝဲသ့ၣ်န့ၣ်ဘါထုကဖၣ် ပှၤပတီၢ်မုၢ်ဖိန့ၣ် ဘါထုကဖၣ်သၢ ဝဲန့ၣ်မ့ၢ်တနၣ်ရံၣ် မ့မ့ၢ်လၢပှၤသရၣ်ပှၤမၤကစၢ်ယွၤတၢ်မၤသ့ၣ်တဖၣ်န့ၣ် ဘါထုကဖၣ် 3 နၣ်ရံၣ် 4 နၣ်ရံၣ်နီၤ တနံၤန့ၣ် အဝဲသ့ၣ်တၢ်အိၣ်ဖှိၣ်န့ၣ်မၤယၤန့ၣ် အဃိန့ၣ် အနံၣ် 10 တီၢ်ပူၤန့ၣ် ပှၤကညီအိၣ်ဝဲအကလီၢ် 10 ဘျဲၣ် အဃိန့ၣ် ခီဖျိလၢအဝဲသ့ၣ်န့ၣ် ပှၤစံးအီၤလဲၣ် နတၢ်အိၣ်ဖှိၣ်န့ၣ် အဒိၣ်ထီၣ်ထီထီၣ်ဒ်လဲၣ်တဲဝဲ နီၣ်ဂံၢ် 1 န့ၣ် တၢ်ဘါထုကဖၣ် ဝဲကွဲးလီၤ နီၣ်ဂံၢ် 2 န့ၣ် တၢ်ဘါထုကဖၣ် နီၣ်ဂံၢ် 3 န့ၣ် တၢ်ဘါထုကဖၣ် နီၣ်ဂံၢ် 4 န့ၣ် တၢ်ဘါထုကဖၣ် နီၣ်ဂံၢ် 5 န့ၣ် တၢ်ဘါထုကဖၣ် အဃိန့ၣ် အဝဲသ့ၣ်တရီန့ၣ် ဒိၣ်ထီၣ်ထီထီၣ်ခီဖျိလၢအဝဲသ့ၣ်ဘါထုကဖၣ်အဃိဒီး တၢ်နမ့ၢ်ဘါထုကဖၣ်လီၤဒီး တၢ်ဖံးတၢ်ညၣ်သံလၢာ် န focus လၢကစၢ်ယွၤဒီး နကအ့ၣ်လိာ်သးတချုး နကဟးဆိကမိၣ်တၢ်လၢအဂၤတချုး နကဟးဆိကမိၣ်လၢတၢ်သူၣ်လီသးကွံ န focus လၢကစၢ်ယွၤ နဘါထီၣ်ယွၤအဃိန့ၣ် အဝဲသ့ၣ်တၢ်အိၣ်ဖှိၣ်န့ၣ် ဘါယွၤဒီနံၤဒီနၤလီၤ တၢ်အိၣ်ဖှိၣ်ဝဲန့ၣ် ဘါယွၤအဆၢတတဲာ်ဘၣ်လီၤ 7 သီလၢဘါယွၤထးသွဲလီၤ. နုာ်လီၤတဒူၣ်ဟးထီၣ်တဒူၣ် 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 အဃိန့ၣ် တၢ်ဘါထုကဖၣ်န့ၣ် မ့ၢ်ဒၣ်တၢ်လၢအရ့ဒိၣ်ဒိၣ်မးလီၤ. ဒီးယကတဲဒီး ခီဖျိလၢအဝဲသ့ၣ်ဘါထုကဖၣ်သပှၢ်ပှၢ်အဃိန့ၣ် ပှၤကိးဂၤဒဲးန့ၣ် ပှၤဟဲ ဒီးပှၤပာ်ဖှိၣ်ထီၣ်သး ပှၤဟဲဒီး အဝဲသ့ၣ်မ့ၢ်ပှၤသ့ၣ်တဖၣ်လၢ ဘါယွၤမူနီၢ်လီၤ ဘါကစၢ်ယွၤ အဃိန့ၣ် အစးထီၣ်ခီၣ်ထံးလၢအီၤတဂၤလီၤ. အီၤတဂၤလီၤ. အဝဲအိၣ်ဒီး revival ဘါထုကဖၣ်သပှၢ်ပှၢ်န့ၣ် ကစၢ်ယွၤန့ၣ်ထံၣ်ဝဲ ကစၢ်ယွၤဟးဃုပှၤကညီလၢအဘူၣ်ထီၣ်ဘါထီၣ်ယွၤလၢသူၣ်လၢသးဒ်န့ၣ်အဃိန့ၣ် ပထံၣ်ဝဲဒၣ်ဝဲလၢ အဃိန့ၣ် ပထံၣ်ဘၣ်လၢလံာ်ယိၤဟၣ်အဆၢဒိၣ် 4 န့ၣ် အဆၢဖိ 24, 25 န့ၣ် ပှၤလၢကစၢ်ယွၤဟးဃုပှၤလၢအဘူၣ်ထီၣ်ဘါထီၣ်လၢသူၣ်လၢသးဒ်န့ၣ် အဃိန့ၣ် ယအဲၣ်ဒိး share တၢ်ဘါထီၣ်တၢ်ဘူၣ်ထီၣ်ဘါထီၣ်ဒ်အံၤန့ၣ် မ့ၢ်တၢ်လၢအကဲဘျုးလီၤ. ဒီပုၢ်ဝဲၢ် အဝဲန့ၣ် အဝဲကွဲးတီၢ်တၢ်စံၣ်စိၤတဲစိၤန့ၣ် တမ့ၢ်ပှၤကညီတစှၤဘၣ်. ပှၤကညီလၢအကလီၢ် 10 ဘျဲၣ်တစှၤဘၣ် ကစၢ်ယွၤဟ့ၣ်အီၤ အဝဲဟဲလၢပှၤဘါသးခါ background နီၤ, ဟဲလၢပှၤဘါသးခါ background တုၤလၢအဝဲ သ့ၣ်ညါကစၢ်ယ့ၣ်ၡူးခရံာ်လီၤန့ၣ် ဘါထုကဖၣ်တပှၢ်ပှၢ်, အဃိန့ၣ်စးထီၣ်လၢအီၤတဂၤလီၤ. အဃိန့ၣ် ပဝဲဒၣ်သ့ၣ်တဖၣ် ယဲဂ့ၢ်ယမၤလိန့ၢ်တၢ် ခိရံယါသရၣ်တဂၤန့ၣ် တဲတၢ်အဟီသရၣ် ဒီးတဲဝဲတၢ်သ့ၣ်တဖၣ်န့ၣ် ကဲထီၣ်တၢ်မၤလိလၢပဂီၢ်ဒိၣ်မးလီၤ. အဃိန့ၣ် အဝဲဒၣ်မ့ၢ်ဒၣ်အဝဲဒၣ်နီၢ်သး, ပှၤလၢအလဲၤတၢ်လၢနီၢ်သးသ့ၣ်တဖၣ် အတၢ်အိၣ်မူလၢတၢ်ထုကဖၣ်ဘါ, အဃိန့ၣ် ယအဲၣ်ဒိးဟ့ၣ်ကူၣ်တၢ်အိၣ်ဖှိၣ်သ့ၣ်တဖၣ်, ဒ်သိးသုတၢ်အိၣ်ဖှိၣ်အိၣ်န့ၣ် ပှၤလၢ 70, 80, 60 ဘျဲၣ်, ပှၤလၢအချုးသ့ၣ်တဖၣ်န့ၣ် သုအိၣ်ဒီး ပမ့ၢ်ကစၢ်ယွၤအဖိမုၣ် ပတၢ်ထုကဖၣ်ကဘၣ် ပဘၣ်မ့ၢ်တၢ်ဘါထုကဖၣ်န့ၣ် ဘါဟီ သုလဲၤအိၣ်လၢသရိာ် အီၣ်လၢသရိာ် ဘါသကိးလၢသရိာ်န့ၣ် ဘၣ်. ပှၤလၢအချုးဒိၣ်ဒီးအိၣ်တီၢ်လၢသရိာ်ဘၣ်, ဘါအိၣ်ဘှံး ဘါအိၣ်ဘှံးဘၣ်, ဘါ စံးထီၣ်ပတြၢၤဘါ, စံးထီၣ်ပတြၢၤဖးလံာ်စီဆှံဘါ, မၤဝဲဒ်န့ၣ် ဒီပုၢ်ဝဲၢ် နမ့ၢ်တထံၣ်တၢ်လီၤလးဘၣ်န့ၣ် တဲလၢယတဂ့ၤဘၣ်. နွံသီလၢနမၤယါန့ၣ် နကထံၣ်ဝဲကစၢ်ယွၤအက glory ကဟဲလီၤ, ကစၢ်ယွၤအလၤကပီၤကဟဲလီၤလၢသရိာ်ပူၤ, ကစၢ်ယွၤကမၤတၢ်ဒိၣ်, ကစၢ်ယွၤကမၤဘျါဝဲညီ, ကစၢ်ယွၤကမၤဃူမၤဖိးဝဲဒၣ်ပှၤလၢ တၢ်ဝံတၢ်နါအိၣ်လၢအပူၤသ့ၣ်တဖၣ်, ယွၤသးစီဆှံကဖီၣ်ဆိးဝဲဒၣ်သးအၢသ့ၣ်တဖၣ်န့ၣ်ခဲလၢာ်, ယွၤသးစီဆှံနုာ်လီၤလၢယွၤသးစီဆှံလံာ်တူၢ်ပူၤန့ၣ်, သးစီဆှံအလံာ်တူၢ်ပူၤကဖီၣ်ဆိးဝဲသးလၢအအိၣ်ဒီးတဘျၢ, သးလၢအက့ၣ် သးလၢအကူ, သးသ့ၣ်တဖၣ်န့ၣ် ယွၤသးစီဆှံကဒုးဘျၢထီၣ်ကၠီၣ်လီၤ. ယွၤသးစီဆှံကလီၤဒုးကလီၤပၢၤကၠီၣ်လီၤ. တၢ်ထုကဖၣ်န့ၣ် ဘၣ်မနုၤအဃိအ power အိၣ်လဲၣ်. အိၣ်ဒီး power, ဒ်သိးပကသါလၢနီၢ်ခိမး ပမ့ၢ်ကသါမးပအိၣ်မူသ့, ဒ်သိးလၢနီၢ်သးဘၣ်အဂ့ၢ်, တၢ်ထုကဖၣ်မ့ၢ်ဒၣ်နီၢ်သး, တၢ်ထုကဖၣ်န့ၣ်မ့ၢ်ဒၣ်နီၢ်, အဝဲတၢ်ထုကဖၣ်န့ၣ်မ့ၢ်ဒၣ်ပတၢ်သးထီၣ်သးလီၤ, ပှၤစူၢ်က့ၤနာ်က့ၤတၢ်ဖိတၢ်သးထီၣ်သးလီၤလီၤ. အဃိန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါလၢတနံၤညါအံၤ, လၢပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်, ပဝဲဒၣ်တၢ်အိၣ်ဖှိၣ်သ့ၣ်တဖၣ်, ပနာ်ကစၢ်ယ့ၣ်ၡူး, ကစၢ်ယ့ၣ်ၡူးခရံာ် မ်သုကစၢ်ယ့ၣ်ၡူးခရံာ် ဟဲက့ၤထံၣ်လၢအိၣ်ဒီး ခုၣ်အခုၣ်ကိၢ်ကိၢ်န့ၣ်တဂ့ၤ, မ့မ့ၢ်တခီပကဘါထုကဖၣ်, သူၣ်က့သးပှၢ်ဆူးဆါဟဲ ဘါ, မံလၢလီၢ်မံခိၣ်ဒီးဘါ, ဘါ, ဘါ, နဘါလီၤ ကစၢ်ယွၤကမၤဘျါ, ကစၢ်ယွၤကစိာ်ထီၣ်ဝဲသုတၢ်ဆူးတၢ်ဆါကၠီလီၤ. ကစၢ်ယွၤမူခိၣ်ကလူးကဟဲလီၤမၤ, ကစၢ်ယ့ၣ်ၡူးကထံၣ်ဝဲလီၤတၢ်သ့ၣ်တဖၣ်, ကစၢ်ယွၤကမၤ miracle လီၤနၤ. သုတၢ်ဘါထုကဖၣ် သုသရိာ်မ့ၢ်အိၣ်န့ၣ် လဲၤပာ်ဖှိၣ်ထီၣ်သုသး, ပှၤသးပှၢ်မ့ၢ်အိၣ်ဂၤ 10 20 န့ၣ် န့ၢ်လံ, ပှၤလၢအဟဲက့ၤတၢ်မၤသ့ၣ်တဖၣ်လၢသူၣ်ကၠိၣ်သးဂဲၤလၢ သူၣ်ပိၢ်သးဝးလၢကစၢ်ယွၤ ဟဲက့ၤတၢ်မၤ ဟဲက့ၤဘါယွၤလၢ ဟဲက့ၤမံဟဲက့ၤအီၣ်လၢသရိာ် ဘါသကိးယွၤယါန့ၣ် ဒီပုၢ်ဝဲၢ်, နကထံၣ်ဝဲတၢ်မၤတၢ်လီၤလးလီၤ. အဃိန့ၣ် ပတဲလၢကစၢ်ယွၤအတၢ်မၤဒီးကစၢ်ယွၤအစိကမီၤ, ကစၢ်ယွၤအလၤကပီၤ တဖျါထီၣ်လၢတၢ်အိၣ်ဖှိၣ်အပူၤန့ၣ် ပဘၣ်, ပတၢ်ဂံၢ်စၢ်ဘါစၢ်အိၣ်ဖဲလဲၣ် မနုၤလဲၣ်န့ၣ် ပကဘၣ်ကွၢ်ထံၣ်, ပကဘၣ်ကွၢ်ထံၣ် ကစၢ်ယ့ၣ်ၡူးခရံာ်ဒၣ်လဲာ်တဲဝဲ, တၢ်သ့ၣ်တဖၣ်ဟးထီၣ်လၢတၢ်ဘါထုကဖၣ်ဒီးတၢ်ဒုၣ်တၢ်အီၣ်လီၤ. အဃိန့ၣ် ပှၤလၢအသူၣ်ဆူၣ်သးဂဲၤလၢယွၤသးဆၢသ့ၣ်တဖၣ်န့ၣ် ကဒုၣ်ဒၣ်ဝဲ, ပှၤလၢအသူၣ်ဆူၣ်သးဂဲၤလၢ အီၣ်တၢ်ဒုၣ်ကအီၣ်ဒၣ်ဝဲ, ဒီး ပှၤလၢအသူၣ်ဆူၣ်သးဂဲၤလၢကအီၣ်သဲးသးလိာ်ဒီး ကအီၣ်သဲးသးလိာ်ဒၣ်ဝဲ, အီၣ်ဒၣ်လၢသဲးသးလိာ်တလါတနွံဧါ အသီ 10 ဧါ 3 သီဧါ, လၢအဝဲမၤဝဲန့ၣ်ဒ်တၢ်ဘျုးတၢ်ဖှိၣ်အိၣ်ဒီးအသိးန့ၣ် ယအဲၣ်ဒိး sharing ကစၢ်ယွၤကလုၢ် ကစၢ်ယွၤကထိၣ်ထိၣ်ဝဲ, အဃိန့ၣ် ယအဲၣ်ဒိး sharing တၢ်လၢ ကစၢ်ယွၤအသးသိၣ်လိယၤသ့ၣ်တဖၣ်န့ၣ် ပတလိၣ်ပာ်တ့ၢ်ပာ်ကမၣ်ဝဲနီတဂၤ, ပဘၣ်စၢၣ်ကွၢ်တၢ်လၢလံာ်စီဆှံဖးဘျီဒီးဆိကမိၣ်ထံၣ်အီၤ, ဒီးဃုဖးလံာ်လဲၢ်လၢ ကစၢ်ယွၤအခ့အပှၤလၢ ကစၢ်ယွၤသူအီၤလီၤလိၢ်လီၤလးသ့ၣ်တဖၣ်န့ၣ်အလံာ်န့ၣ်, နကထံၣ်တၢ်သ့ၣ်တဖၣ်လၢအဝဲသ့ၣ်မၤ ဘၣ်မနုၤဃိလၢတၢ်မၤသးဒီးအီၤဒ်န့ၣ် ဒ်လံာ်စီဆှံပူၤ, ဘၣ်မနုၤဃိလၢ တၢ်တကဲထီၣ်သးလၢပတၢ်အိၣ်မူလၢ ပတၢ်လၢပဆၢဘၣ်န့ၣ် ပတဘၣ်သးမံထွဲလၢ ဒ်န့ၣ်ဘၣ် ဒီပုၢ်ဝဲၢ်, တၢ်မ့ၢ်တမၤသးဘၣ်နီတမံၤဘၣ် ပဘၣ်သ့ၣ်ညါစၢ်မသ့ရီတလိၣ်လိၣ်, တၢ်မ့ၢ်မၤသးတၢ်လီၤလး မ့ၢ်မၤသးတၢ်ယါဘျါ မ့ၢ်မၤသးတၢ်ဝံတၢ်နါ မ့ၢ်မၤသးန့ၣ် နီၢ်မၢလီၤ လံာ်စီဆှံပူၤန့ၣ်, အကဲဝဲနီၢ်မၢလီၤ. အဃိန့ၣ် တၢ်မ့ၢ်မၤသးလၢပှၤကတိၤပျံၤကျိၤ တၢ်မ့ၢ် ပတဘၣ်ပျံၤတၢ်တဂ့ၤ, ခိၣ်နၢ်တနီၤနီၤအိၣ်ဒီးတၢ်ပျံၤတၢ်ဖုးလၢ ပှၤဖိသၣ်ဟဲထီၣ်လၢခံနီၢ်တၢ်ဟးနါ, အဝဲသ့ၣ်ကဲသရၣ်ဒိၣ် နီၢ်တၢ်နါတန့ၢ်ဘၣ်လီၤဒီး အဝဲသ့ၣ်သူၣ်က့ၣ်သးကါ အဝဲသ့ၣ်အိၣ်ဒီးသးစီၤစီလူးအသး, ဒိၣ်နိၣ်နိၣ်နိၣ် နတဘၣ်ပာ်သးယၤန့ၣ် ဒီပုၢ်ဝဲၢ်, နမ့ၢ်ဘျီးတဂၤ နမ့ၢ်မၤယၤန့ၣ်, အဝဲန့ၣ်ဘၣ်ဒိလၢနတၢ်အိၣ်ဖှိၣ်ဖိခဲလၢာ်လီၤ. Excuse me. အဃိန့ၣ် ပတဘၣ်အိၣ်ဒီးသးဒံးမး ဒီပုၢ်ဝဲၢ်, တဘၣ်မၢသးအၢတခါန့ၣ် use နတၢ်အိၣ်မူန့ၣ် နမၤကစၢ်ယွၤတၢ်မၤ နကဘၣ်မၢသးစီဆှံ use နတၢ်အိၣ်မူ, ခရံာ်အသး use နတၢ်အိၣ်မူ, ခရံာ်အသးကလၤပၢဆှၢဘၣ်နတၢ်အိၣ်မူ. ပဝဲအါတက့ၢ် ပဝဲဒၣ်တနီၤနီၤ, ပဒုးပၢပသးလၢသးမုာ်ဒုၣ်ဒါတၢ်အၢတၢ်သီတဂၤန့ၣ် ပၢပသး, သးအၢသ့ၣ်တဖၣ် သး jealousy သ့ၣ်တဖၣ်န့ၣ်, နီၢ်ယံၤစဘ့လးအသးဖဲန့ၣ် စီၤစီလူးအသးဖဲန့ၣ်, အတဘၣ်ဘၣ် ဒီပုၢ်ဝဲၢ် တၢ်သ့ၣ်တဖၣ်န့ၣ် အကဲဝဲဒၣ်ဟဲလၢဒုၣ်ဒါအအိၣ်, Jezebel, spirit of Jezebel, Jezebel န့ၣ်, အဃိန့ၣ် ယအဲၣ်ဒိး sharing ဘၣ်မနုၤမ့ၢ်တၢ်လၢအရ့ဒိၣ်ဒိၣ်မးလီၤ. ဒီးယကွၢ်ကဒါက့ၤဒီး ယကွၢ်ကဒါက့ၤ ကစၢ်ယွၤသူတၢ်လီၤလးမၤသးလၢဆိ ဘၣ်မနုၤအဃိဘၣ်မၤ, ယထံၣ် TB Joshua သ့ၣ်န့ၣ် အမၤဒီးအပျဲၢ်သ့ၣ်န့ၣ် အဝဲသ့ၣ်တဲတၢ်ကစီၣ်ဒီး အဝဲသ့ၣ်မၤကစၢ်ယွၤတၢ်မၤန့ၣ် အဝဲအိၣ်လၢကစၢ်ယွၤအဂၢၤပူၤထီဘိလီၤ. အဝဲသ့ၣ်အိၣ်လၢကစၢ်ယွၤအဂၢၤပူၤထီဘိလီၤ. ဘါယွၤဒီးယုၢ်လီၤ. ကိးမုၢ်နံၤဒဲးဘါယွၤလီၤ. ကိးမုၢ်နံၤဒဲးလၢအိၣ်လၢတၢ်ထုကဖၣ်ဒၢးပူၤလီၤ. ကိးမုၢ်နံၤဒဲးရ့လိာ်သးဒီးယွၤလီၤ. အဃိန့ၣ် ပမ့ၢ်ပာ်ပတၢ်လုၢ်ဟံၣ်တဖျၢၣ်လၢ တၢ်ဘူၣ်တၢ်ဘါထီၣ်နီၢ်နီၢ်န့ၣ် ဒီပုၢ်ဝဲၢ် အဝဲသ့ၣ် အပျဲၢ်လၢအမၤသကိးတၢ်ဒီးယဲၢ်ဂၤန့ၣ် အပျဲၢ်လၢအမၤသကိးတၢ်ဒီးယဲၢ်ဂၤန့ၣ် အဝဲသ့ၣ်မၤဒ်လဲၣ် TB Joshua အပျဲၢ်လၢမၤ, အဝဲသ့ၣ်တနွံန့ၣ် အီၣ်တၢ်လွံၢ်သီလီၤ. အဝဲသၢသီန့ၣ် တအီၣ်တၢ်ဘၣ် ဘါထုကဖၣ်လီၤ. တၢ်နွံသီတီၢ်ပူၤန့ၣ် အဝဲသ့ၣ်ရ့လိာ်သးဒီးကစၢ်ယွၤကိးမုၢ်နံၤ အိၣ်လၢကစၢ်ယွၤတၢ်ထုကဖၣ်ဒၢးပူၤကိးမုၢ်နံၤန့ၣ်လီၤ. ဒီးသၢသီန့ၣ် အဝဲသ့ၣ်ဒုးတၢ်အီၣ်ဒီးဘါထုကဖၣ် ဘါထုကဖၣ်ထးသွဲ ဒီနံၤဒီနၤယၤန့ၣ်, အဃိန့ၣ် ခီဖျိလၢ တၢ်ဝံတၢ်နါဟးထီၣ် ခီဖျိလၢ ပှၤထံၣ်တၢ်လီၤလးမၤသး ခီဖျိတၢ်ဂ့ၢ်သ့ၣ်တဖၣ်လီၤ. အဃိန့ၣ် တၢ်လၢပကဘၣ် ပတဘၣ် ပကဘၣ်ကွၢ်လိအီၤသ့ၣ်တဖၣ်, တၢ်လၢနီၢ်သး ပအိၣ်ဒီး ပနီၢ်ခိမိၢ်ပၢ်ပဒိၣ်ထီၣ်ဒီးကွၢ်ထွဲဝဲဒ်သိး ပကျဲကလိၤ, ပဖီတၢ်တသ့ဘၣ်, ပအီၣ်တၢ်တသ့ဘၣ်, ဖဲပအီၣ်နုၢ်တသ့ဘၣ်, ပမိၢ်ပပၢ်ကွၢ်ထွဲဝဲ ဒုးအီၣ်ဝဲနုၢ် ဒုးအီၣ်ဝဲမ့ၤ ဒုးအီၣ်ဝဲ တပတီၢ်ဘၣ်တပတီၢ် ဒုးအီၣ်တၢ်လၢပအီၣ်န့ၢ်, တုၤထီၣ်လၢဒိၣ်ထီၣ်လၢအီၣ်တၢ်ဟဲန့ၢ် အီၣ်တၢ်ကိးန့ၢ်ထီၣ်န့ၣ်, လီၤဒိၣ်ထီၣ်လီၤ ကစၢ်မၤအီၣ်သ့ လုၢ်အီၣ်လိာ်သးသ့, ဒ်န့ၣ်အသိးလၢနီၢ်သးဂ့ၢ် ပကဲပှၤစူၢ်က့ၤနာ်က့ၤတၢ်ဖိ ပကဘၣ်အိၣ်ဒီးမိၢ်ပၢ်နီၢ်သး, ကဘၣ်မ့ၢ်ဝဲယွၤအပှၤကညီသ့ၣ်တဖၣ်, ယွၤအပှၤကညီသ့ၣ်တဖၣ် ဒီး အဝဲန့ၣ်ကသိၣ်လိသီလိပှၤလၢကစၢ်ယွၤအကျိၤအကျဲ, ဒီးပကဘၣ်အိၣ်လၢအတၢ်ပၢဆှၢဖီလာ်, ဒီးကဘၣ်အိၣ်လၢတၢ်သိၣ်လိသီလိဖီလာ်. အၤမ့ၣ်, ပကဘၣ်အိၣ်လၢအတၢ်သိၣ်လိသီလိဖီလာ်, အန့ၣ်မ့ၢ်တၢ်လၢအရ့ဒိၣ်ဒိၣ်မးလီၤ. အၤမ့ၣ်, အဃိန့ၣ် ဒ်သိးနအဲၣ်ဒိးလၢ နထံၣ်တၢ်အိၣ်ဖှိၣ်ဖိကအိၣ်ဒီးတၢ်ဂံၢ်ဆူၣ်ဘါဆူၣ်ဧါ, နအဲၣ်ဒိးလၢနထံၣ် နတၢ်အိၣ်ဖှိၣ်ဒိၣ်ထီၣ်ထီထီၣ်လၢသူၣ်လၢသး, နအဲၣ်ဒိးထံၣ် နတၢ်အိၣ်ဖှိၣ်ဖိ အိၣ်ဆူၣ်အိၣ်ချ့လၢသူၣ်လၢသး, အိၣ်ဆူၣ်အိၣ်ချ့လၢနီၢ်ခိဧါ, ပကဘၣ်မ့ၢ်ပှၤသ့ၣ်တဖၣ်လၢတီခိၣ်ရိၣ်မဲလၢအိၣ်ဒီးတၢ်ထုကဖၣ်, တလိၣ်ခီဆၢတၢ်နီတမံၤဘၣ်, အိၣ်ဒၣ်ဘါထုကဖၣ်တခါလီၤ. ပှၤကတဲနၤဒ်လဲၣ်ဒ်လဲၣ် နကဘၣ်လဲၤခီဖျိသမၢတၢ် တလိၣ်တုာ်ပျးတၢ်နီတမံၤဘၣ်. တုာ်ပျးလၢတၢ်အဲၣ်တၢ်ကွံလီၤ. လဲၤလၢတၢ်ဘျုးတၢ်ဖှိၣ်, လဲၤလၢတၢ်ပျၢ်တၢ်ကမၣ်, လဲၤတၢ်ဒ်ကစၢ်ယ့ၣ်ၡူးခရံာ်ပျၢ်ပတၢ်သရူးတၢ်ကမၣ်ကိးမုၢ်နံၤဒဲးန့ၣ်, လဲၤတၢ်ဒ်န့ၣ်, လဲၤတၢ်လၢတၢ်ဘျုးတၢ်ဖှိၣ်, လဲၤတၢ်လၢတၢ်ပျၢ်ပှၤဂၤတၢ်ကမၣ်, ဘါထုကဖၣ်န့ၣ်အီၤန့ၣ် တဲဒၣ်ဒီးနကစၢ်ယွၤန့ၣ်, နမ့ၢ်တဲဒၣ်အီၤလၢနမ့ၢ်သိၣ်မ့ၢ်သီတၢ်က ဘၣ်သ့ၣ်သ့ၣ်ကသးထီၣ်နၤန့ၣ်, နတလိၣ်သိၣ်သီဘၣ်, သးစီဆှံကတဲအီၤလီၤ မုၢ်တနံၤန့ၣ်, သးစီဆှံကသိၣ်ဃီၣ်အီၤလီၤ, သးစီဆှံယွၤအသးကဒုးသ့ၣ်နီၣ်အီၤလီၤ, သးစီဆှံမ့ၢ်ပှၤတဂၤလၢ အသိၣ်လိတၢ်, သးစီဆှံမ့ၢ်ပှၤတဂၤလၢအဒုးထံၣ်လီၤက့ၤနတၢ်သရူးတၢ်ကမၣ် အတၢ်သရူးတၢ်ကမၣ်လီၤ. အဃိန့ၣ် တၢ်အိၣ်ဖှိၣ်န့ၣ် ကဒိၣ်ထီၣ်အဂီၢ်ဒီးတၢ်အိၣ်ဖှိၣ်တၢ်မူထီၣ်ဂဲၤထီၣ်ကအိၣ်အဂီၢ်န့ၣ် နကဘၣ်အိၣ်ဒီးတၢ်ဘါထုကဖၣ်ထးသွဲ မုၢ်ဆါဆဲးလၢမုၢ်နၤ, နကဘၣ်ဖှဲးစံးထီၣ်ဝဲ အဃိန့ၣ် အဝဲန့ၣ် နနီၣ်ဂံၢ်အိၣ်ထဲလဲၣ်, ပှဲၤနၣ်ရံၣ်လဲၣ် လဲၤဘါယွၤ, တဖှဲးန့ၣ်ယဲၢ်ဂၤ, ပှဲၤနၣ်ရံၣ်လဲၣ်, တဖှဲးန့ၣ်ယဲၢ်ဂၤ 3 နၣ်ရံၣ်, တဖှဲးန့ၣ်ယဲၢ်ဂၤ 3 နၣ်ရံၣ်, တဖှဲးန့ၣ်ယဲၢ်ဂၤ 3 နၣ်ရံၣ်, နဖှဲးဒၣ်အဖှဲးအဂၤ 10 န့ၣ် 3 နၣ်ရံၣ် အဘါထုကဖၣ်တနံၤန့ၣ်, နမၤဝဲဒ်န့ၣ် ပိာ်မၤနကထံၣ်ဝဲဒၣ်ကစၢ်ယွၤအလၤကပီၤ ကအိၣ်ဖျါထီၣ်လၢသရိာ်ပူၤ ဒီးနစံၣ်လီၤတၢ်ပျီပူၤဂ့ၤ နဟးဘါထုကဖၣ်န့ၣ် ပှၤညီကစၢ်ယွၤအလၤကပီၤကအိၣ်ဖျါထီၣ်. ပမ့ၢ်ပာ်လုၢ်ပာ်ပှ့ၤလီၤ ပတၢ်အိၣ်မူ, ပ ပမ့ၢ်ပာ်လုၢ်ပာ်ပှ့ၤလီၤ ပတၢ်ဆၢကတီၢ်လၢကစၢ်ယွၤဟ့ၣ်ပှၤ, ပမ့ၢ်ပာ်လုၢ်ပာ်ပှ့ၤလီၤကစၢ်ယွၤတၢ်ဆၢ ပမ့ၢ်ဘါထုကဖၣ်န့ၣ်, တၢ်လၢပမၤတၢ်န့ၣ် ပလဲၤလၢကျဲခိၣ်အီၤဒီး နဘါထုကဖၣ်ကစၢ်ယွၤမၤဘျါဝဲညီလီၤ. နလဲၤလၢ gas station အီၤဒီးကစၢ်ယွၤ နလဲၤလၢဖးဒီး ကစၢ်ယွၤကမၤဘျါဝဲညီလီၤ. အဃိန့ၣ် နီၢ်တဂၤ နမ့ၢ်တအိၣ်ဒီးတၢ်ထုကဖၣ် တၢ်ခူသူၣ်လၢ ကစၢ်ယွၤအသးသိၣ်လိယၤသ့ၣ်တဖၣ် ယ share မးနီၤ လၢယမိၢ်ယပၢ် လၢသရူးသရၣ်သ့ၣ်တဖၣ် လၢတၢ်အိၣ်ဖှိၣ်သ့ၣ်တဖၣ် ကဒိၣ်ထီၣ်အဂီၢ်န့ၣ်နီၤ. အဃိန့ၣ် ပကဘၣ် take serious ပကဘၣ်မၤမုၢ်နီၢ်ကစၢ်ယွၤအတၢ်မၤန့ၣ် ပကဘၣ်မၤတုၤလၢကစၢ်ယွၤ အမ့ၣ်အူလီၤ ကစၢ်ယွၤအမ့ၣ်အူ ယွၤအသးစီဆှံမ့ၣ်အူလီၤ ယွၤအသးစီဆှံ ယွၤအလၤကပီၤဖျါထီၣ် ကစၢ်ယွၤကွၢ်ဝဲတၢ်လုၢ်ဝဲဒုး နၢမူဘၣ်ဒီး yes မူခိၣ်ကလူးမၤသကိးတၢ်နၤ, တမ့ၢ်လၢပှၤကညီမၤသကိးတၢ်နၤလၢၤဘၣ်, အကဲဝဲဒၣ်လၢမူခိၣ်ကလူးမၤသကိးတၢ်နၤ, ပမၤသကိးတၢ်လၢတၢ်စီတၢ်ဆှံ ပမၤသကိးတၢ်ဒီးမူခိၣ်ကလူးသ့ၣ်တဖၣ်, အၤမ့ၣ်, ပဘါထုကဖၣ်န့ၣ် ပှၤကညီသ့ၣ်တဖၣ် ပကလဲၤတၢ်သးခုကစီၣ်ဒၣ်လဲာ်ယၤန့ၣ်, ယမၤသကိးတၢ်ဒီးမူခိၣ်ကလူးယသ့ၣ်ညါ, ကစၢ်ယွၤပျးကၠီလီၤ. အၤမ့ၣ်, ယတဲယကက့ၤလၢယတဝီ ယကက့ၤမၤတၢ်သးခုကစီၣ်မဟိဂၤ, ယတဲယၤလီၤ, ထံဘံကၠီစှၤက့ၤအိၣ်ခိးယၤလၢယတဝီန့ၣ်လံ, တဲသးကအိၣ်ခိးနၤလၢန့ၣ်, အဝဲပျးယၤတၢ်ဆ့န့ၢ်ခဲလၢာ်လီၤကစၢ်ယွၤန့ၣ်, အဃိန့ၣ် တမ့ၢ်လၢပမၤသကိးတၢ်ဒီးပှၤကညီ ပမၤသကိးတၢ်ဒီးမူခိၣ်ကလူးသ့ၣ်တဖၣ်, လၢအမၤတၢ် အဒုးလီၣ်ဖျါထီၣ်ကစၢ်ယွၤအစိကမီၤ, အၤမ့ၣ်, အဝဲန့ၣ်ပကဘၣ်သ့ၣ်ညါဒီပုၢ်ဝဲၢ် ကစၢ်ယွၤအကလူးဒီဒူၣ်လၢဟဲထုးထီၣ်စီၤစံလၤ စီၤပီလူးလၢတြဲၤန့ၣ် ကစၢ်ယွၤအမူခိၣ်ကလူးသ့ၣ်တဖၣ်ကဟဲလီၤမၤတၢ်မျိုးမျိုးလီၤ. ကဟဲလီၤမၤတၢ်မျိုးမျိုးလီၤ ဒီပုၢ်ဝဲၢ်, ယတလံၣ်နၤဘၣ်. အဃိန့ၣ် ပမၤကစၢ်ယွၤတၢ်မၤန့ၣ် ပကဘၣ်အိၣ်ဒီးခရံာ်အသး, အၤမ့ၣ်. ပမၤကစၢ်ယွၤတၢ်မၤန့ၣ် အဓိကလီၤခရံာ်အသးန့ၣ် ပကဘၣ်အိၣ်ဒီးဝိညာဉ်ဝဲန့ၣ် ပကဘၣ်အိၣ်ဒီးခရံာ်အလုၢ်အလၢ် ခရံာ်အသကဲးပဝး, ခရံာ်အသးမ့ၢ်ပၢ်မးနီၤလီၤ အသဲၣ်သ့းအိၣ်လီၤ. ခရံာ်အသးမ့ၢ်တပၢ်ဘၣ်န့ၣ် သဲၣ်သ့းတအိၣ်နီတမံၤဘၣ်. မုၢ်တနံၤန့ၣ် ပကဘၣ်က့ၤဒၣ်တၢ်ဝဲန့ၣ်လီၤ. အၤမ့ၣ်. အဃိန့ၣ် ယအဲၣ်ဒိး share လၢ မုၢ်မဆါတနံၤညါ အဃိန့ၣ် မ်ပကမ့ၢ်ပှၤသ့ၣ်တဖၣ် ကစၢ်ယွၤဟးဃုပှၤကညီလၢ ပှၤလၢအဘူၣ်ထီၣ်ဘါထီၣ်ယွၤလၢသူၣ်လၢသးသ့ၣ်တဖၣ်, ဘါထီၣ်ယွၤလၢသူၣ်လၢသးဒ်လဲၣ်, ပကဲထီၣ်ပှၤစူၢ်က့ၤနာ်က့ၤတၢ်ဖိဒ်လဲၣ်. အဃိန့ၣ် ပှၤစူၢ်က့ၤနာ်က့ၤတၢ်ဖိန့ၣ် အမျိုးအစားဒီဒူၣ် မ်ပကမ့ၢ်ပှၤသ့ၣ်တဖၣ်လၢ ဒိၣ်တုာ်ခိၣ်ပှဲၤလၢသူၣ်လၢသး, မ်ပကမ့ၢ်ပှၤသ့ၣ်တဖၣ်လၢ ပကမၤအီၤ ပတၢ်လုၢ်ဟံၣ်ကမ့ၢ်ဝဲဒၣ်တၢ်ထုကဖၣ်, တၢ်ထုကဖၣ်, အၤမ့ၣ်, တၢ်ထုကဖၣ်ဒီး ပာ်စီဆှံကစၢ်ယ့ၣ်ၡူးခရံာ်လၢနသးကံၢ်ပူၤ နကကဲထီၣ်က့ၤပှၤလီၤဆီတဂၤ, အၤမ့ၣ်. နကကဲထီၣ်က့ၤပှၤလီၤဆီတဂၤ, နကကဲထီၣ်က့ၤ, အဃိန့ၣ် လံာ်စီဆှံတဲဝဲ, ခံကရံၣ်သူး ဆၢဒိၣ် 5, ပှၤတဂၤမ့ၢ်အိၣ်လၢခရံာ်တၢ်တ့သီ, ပှၤခရံာ်ဖိန့ၣ် ကဘၣ်ကဲထီၣ်တၢ်တ့သီ, ပှၤခရံာ်ဖိတဂၤ အနံၣ်အလါအိၣ်တၢ်တ့လီၢ်လီၢ် တၢ်အိၣ်မူဆီလဲၤဘၣ်ဒီး ဘၣ်ကၠီၣ်ထံဂ့ၤ ခရံာ်အသးန့ၣ် ဆီတလဲတၢ်သ့, ယွၤအသးန့ၣ် မၤထူၣ်ဖျဲးတၢ်သ့, ယွၤအသးန့ၣ်, ယွၤအသးစီဆှံန့ၣ် မၤဘျါတၢ်သ့, ယွၤအသးစီဆှံန့ၣ် မၤတၢ်လီၤလးသ့, ယွၤအသးစီဆှံန့ၣ် မၤတၢ်သ့ခဲလၢာ်, ကစၢ်ယွၤအသးန့ၣ်. အဃိန့ၣ် ပကဘၣ်ပာ်သူၣ်ပာ်သးလၢတၢ်ဂ့ၢ်ဝဲလၢမုၢ်မဆါတနံၤညါ, အလီၢ်အိၣ်လၢပဝဲဒၣ်သ့ၣ်တဖၣ် ပကမ့ၢ်ပှၤသ့ၣ်တဖၣ်လၢ take serious လၢပတၢ်အိၣ်မူပူၤ လၢတၢ်အိၣ်ဖှိၣ်, ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါတၢ်အိၣ်ဖှိၣ်သ့ၣ်တဖၣ်လၢကလံၤကျါ, တၢ်အိၣ်ဖှိၣ်သ့ၣ်တဖၣ်လၢ ဟီၣ်ခိၣ်ချၢ လၢပပှၤကလုာ်သ့ၣ်တဖၣ် တၢ်အိၣ်ဖှိၣ်သ့ၣ်တဖၣ်လၢကလၢပှဲၤဒီးသးစီဆှံ, တၢ်အိၣ်ဖှိၣ်သ့ၣ်တဖၣ်ကသူၣ်လီၤသးလၢခရံာ်, ကသူၣ်လီၤသး foundation လၢခရံာ်, ခရံာ်သူၣ်လီၤ foundation ဒ်လဲၣ်န့ၣ် ပကကွၢ်သကိး, ဒၢထီၣ်လၢသးစီဆှံ, လဲၤတၢ်လၢသးစီဆှံ, အခဲအံၤသးစီဆှံစိၤ, တၢ်ဘျုးတၢ်ဖှိၣ်စိၤအဃိန့ၣ်, ပၢ်စိၤတမ့ၢ်လၢၤဘၣ်, ဖိခွါစိၤတမ့ၢ်လၢသးစီဆှံစိၤန့ၣ်, မ်ပကနၢ်ပၢၢ်ဝဲဒၣ် သးစီဆှံအတၢ်ဟ့ၣ်သ့ၣ်တဖၣ်, သးစီဆှံအတၢ်သၣ်သ့ၣ်တဖၣ်, သးစီသ့ၣ်တဖၣ်န့ၣ် မ့ၢ်ယတၢ်ဟ့ၣ်သဆၣ်ထီၣ်လီၤပခံ လၢတနံၤညါအံၤ, လၢတအါတစှၤ, မ်ကစၢ်ယွၤကဆိၣ်ဂ့ၤ ပဝဲသ့ၣ်ကိးဒံနီၢ်ဂၤဒဲးတက့ၢ်. အၤမ့ၣ်, တၢ်ဘျုးယွၤဆိၣ်ဂ့ၤ.